မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 25 သီ 2021, ဒီးပကမၤလိသကိးဝံယၡါယၤအဆၢဒိၣ် 25 အဆၢဖိ 1 ပတုၤ 12 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နကလုၢ်နကထါစံးဘၣ်ပှၤလၢ ပှၤလၢအအဲၣ်ယၤန့ၣ် ယအဲၣ်အီၤလီၤ. ပှၤလၢဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. မုၢ်တနံၤတနံၤယတၢ်အိၣ်မူန့ၣ် ပဘၣ်အဲၣ်စ့ကစၢ်ယွၤ, ပဘၣ်ဃုယွၤလီၤ. လၢတၢ်န့ၣ်အဃိ လၢကစၢ်ကလုၢ်ကထါအတၢ်လီၣ်ဖျါအပူၤန့ၣ် ပဃုထံၣ်က့ၤ ကစၢ်ယွၤအတၢ်မ့ၢ်တၢ်, ကစၢ်ယွၤအစိကမီၤအလၤကပီၤအတၢ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ. မုၢ်တနံၤပကမၤလိကစၢ်ယွၤကလုၢ်ကထါ, ကစၢ်ယွၤကအိၣ်ဒီးပှၤကဆိၣ်ဂ့ၤက့ၤပှၤတဂၤဘၣ်တဂၤ, ဃုာ်ဒီးပဟံၣ်ဖိဃီဖိ ပဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိဒီးပှၤကလုာ်ပှၤကညီ, ကစၢ်ယွၤကွၢ်က့ၤပှၤ, ကစၢ်ယွၤကဆိၣ်ဂ့ၤက့ၤပှၤ, ကစၢ်ယွၤကဆှၢပှၤ, ဖှံသးနၤခဲလၢာ် ပစံးဘျုးက့ၤနၤ ထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 24 အဆၢဖိ 1 ပတုၤ 12 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ပာ်ထီၣ်ထီစံးပတြၢၤယွၤ, မဲာ်ထံတၢ်သံ ဒုးပူၤပှၤ. ကစၢ်ယွၤန့ၣ် နမ့ၢ်ပာ်ထီၣ်ထီ နမ့ၢ်စံးပတြၢၤအီၤအဃိသတးန့ၣ်ဒီး ယွၤကဒုးပူၤဖျဲးပှၤလၢမဲာ်ထံတၢ်သံအပူၤအံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံ အဝဲ တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 1 ဒီးအဆၢဖိ 8 အံၤန့ၣ်လီၤ. အဆၢဖိ 1 န့ၣ်စံးဝဲဒၣ်, ယွၤဧၢ, နမ့ၢ်ယကစၢ်လီၤ. ယကပာ်ထီၣ်ထီနၤ, ယကစံးထီၣ်ပတြၢၤနမံၤလီၤ. အဂ့ၢ်ဒ်အံၤ, နမၤတၢ်လီၤလး, တၢ်ကူၣ်ထီၣ်ဖးလီၤလၢအယံာ်, တၢ်မ့ၢ်တၢ်တီ, တၢ်မ့ၢ်တၢ်ဘၣ်လီၤ. အဃိသတးပဘၣ်စံးထီၣ်ပတြၢၤကစၢ်ယွၤ, လၢကစၢ်ယွၤအိၣ်ဒီးအတၢ်လီၤလး အတၢ်ကူၣ် အတၢ်မ့ၢ်တၢ်တီ အတၢ်အဘၣ်သ့ၣ်တဖၣ် လီၤထူလီၤယိာ်အဃိန့ၣ်လီၤ. ဒီးတၢ်ကလုၢ်ထူအဂၤတတီၤန့ၣ်စံးဝဲဒၣ်ဖဲအဆၢဖိ 8 လီၤ. တၢ်သံလီၤဘျၢလံ လီၤထူလီၤယိာ်လံ. အဝဲပသ့ၣ်နီၣ်ထီၣ်က့ၤ စီၤပီလူးစံးဝဲဒၣ်လၢ တၢ်သံဧၢ, နစုကဝဲၤအိၣ်ဖဲလဲၣ်, ပျုၤပူၤ, နတၢ်မၤနၢၤအိၣ်ဖဲလဲၣ်. တၢ်သံန့ၣ် တၢ်သံလီၤဘျၢလံ လီၤထူလီၤယိာ်လံ. ဒီးကစၢ်ယွၤထွါကွံာ်မဲာ်ထံလၢကယဲၢ်ပှၤမဲာ် ဒီးကဟံးထီၣ်ကွံာ်အပှၤဂီၢ်မုၢ်အတၢ်ဒုၣ်ဒွဲၣ်လၢဟီၣ်ခိၣ်ဒီဘ့ၣ်ညါလီၤ. အဂ့ၢ်ဒ်အံၤ, ယွၤကတိၤတၢ်လီၤ. ပတၢ်အိၣ်မူန့ၣ် ပှၤဒုၣ်ဒွဲၣ်ပှၤအကလုာ်ကလုာ်အမျိုးမျိုးလီၤ. လၢပက့ၢ်ပဂီၤအဃိ, လၢပတၢ်အိၣ်မူအဃိ, လၢပတၢ်လီၤတူာ်လီၤကာ်, ပတၢ်တလၢတပှဲၤ, ပတၢ်စူၢ်တၢ်နာ်, ဒီးပတၢ်အိၣ်ဖျါအဃိသတးန့ၣ်ဒီး ပှၤဒုၣ်ဒွဲၣ်ပှၤအမျိုးမျိုးလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤအတၢ်ဒုၣ်ဒွဲၣ်လၢဟီၣ်ခိၣ်ဒီဘ့ၣ်ညါလီၤ. ကဟံးထီၣ်ကွံာ်အတၢ်ဒုၣ်ဒွဲၣ်မဲာ်ထံလၢအမဲာ်ဒီးတၢ်သံအံၤန့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢညါန့ၣ် တၢ်အိၣ်မူန့ၣ်အိၣ်ဒီးအတၢ်စံးထီၣ်ပတြၢၤသ့ၣ်တဖၣ်လီၤ. ပှၤတနီၤနီၤန့ၣ် စံးထီၣ်ပတြၢၤပှၤလၢတၢ်ဃံတၢ်လၤအဃိ, ပပာ်ကဖၢလၢပသးလၢပတၢ်ဃံတၢ်လၤအဃိ, ပမဲာ်အဃိ, proud of our face, our place, အဝဲတဝီပဘၣ်တၢ်စံးထီၣ်ပတြၢၤပှၤလၢပအိၣ်ပဆိးတၢ်အလီၢ်, အိ တၢ်လီၢ်တၢ်ကျဲတခါအံၤ အဝဲမုာ်အါအံၤလီၤ. ဒီးကလံၤသီၣ်ဂီၤ မနုၤမတၤထံဧိၤနိၤ, ပစံးထီၣ်ပတြၢၤတၢ်အိၣ်အကလုာ်ကလုာ်မျိုးမျိုးလီၤ. ပစံးထီၣ်ပတြၢၤတၢ်ဃံတၢ်လၤဒီး တၢ်ဃံတၢ်လၤန့ၣ် ဟါမၢ်ကွံာ်အီၤလီၤ. ပစံးထီၣ်ပတြၢၤတၢ်လီၢ်တၢ်ကျဲသ့ၣ်တဖၣ်လၢအဃံအလၤအဃိဒီး တၢ်ဃံတၢ်လၤသ့ၣ်တဖၣ်န့ၣ် လီၤညွံးကွံာ်ဝဲသ့အီၤလီၤ. ဒီးပစံးထီၣ်ပတြၢၤတၢ်လၢတၢ်ထူးတၢ်တီၤအဃိ, တၢ်စိတၢ်ကမီၤအဃိ, သုးမုၢ်သံၣ်ဘိအဃိ, အဂံၢ်အဘါအဃိ, ဒီးအဂံၢ်အဘါသ့ၣ်တဖၣ်န့ၣ် လီၤမၢ်ကွံာ်အီၤလီၤ. ဒ်သိးလၢပကွၢ်တၢ်ဂီၤမူစါန့ၣ် rainbow ယဲန့ၣ်န့ၣ်, ပှၤတစဲန့ၣ်န့ၣ် လၢညါခီန့ၣ် ပကွၢ် Rocky, Rocky ယဲန့ၣ် အဝဲဒိတၢ်ဂီၤစဲန့ၣ် ပကွၢ် ဒီးပှၤ အမျိုးမျိုးန့ၣ်လီၤ. ပစံးထီၣ်ပတြၢၤတၢ်အမံၤမံၤလီၤ. ဘၣ်ဆၣ်က့ပှၤစဲန့ၣ် လၢခံဒီး အဖံးသွံၣ်ခီသွံၣ်လၢာ်အီၤလီၤ. အဃိသတးန့ၣ်ဒီး ပစံးထီၣ်ပတြၢၤတၢ်ကူၣ်သ့အဃိ ဘၣ်ဆၣ်က့န့ၣ်ဒီး ပှၤလၢပကဘၣ်စံးထီၣ်ပတြၢၤအီၤလီၤထူလီၤယိာ်န့ၣ် မ့ၢ်ဒၣ်ကစၢ်ယွၤလီၤ. အဃိသတးန့ၣ်ဒီး ပတၢ်ကလုၢ်ထူန့ၣ်စံးဝဲဒၣ်လၢ ယပာ်ထီၣ်ထီနၤ, ယစံးထီၣ်ပတြၢၤနမံၤလီၤ. အဝဲန့ၣ်မ့ၢ်တၢ်လၢတၢ်ပှဲၤလီၤ. တၢ်လီၤထူလီၤယိာ်လီၤ. တၢ်လၢအတံၤသူၣ်တံၤသးလီၤ. တၢ်လၢအတကဒံကဒါဘၣ်နီတဘျီဘၣ်န့ၣ် အိၣ်ဒၣ်စံးထီၣ်ပတြၢၤကစၢ်ယွၤအမံၤ, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ အတၢ်ကူၣ်ထီၣ်ဖးလီၤ အတၢ်တီတၢ်လိၤသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး ပကမၤလိသကိး တၢ်ဂ့ၢ်သၢမံၤလၢအဆၢဒိၣ် 25 အံၤအပူၤန့ၣ်လီၤ. တၢ်ဂ့ၢ်တၢတမံၤန့ၣ် ယွၤမံၤပတြၢၤပာ်ထီၣ်ထီ, မၤနၢၤပူၤဖျဲးဝဲတၢ်ကီ, ကစၢ်ယွၤအမံၤန့ၣ် ပဘၣ်ပာ်ဒိၣ် ပဘၣ်စံးပာ်ထီၣ်ထီ စံးထီၣ်ပတြၢၤလီၤ. အဝဲဒုးမၤနၢၤပှၤ ဒုးပူၤဖျဲးပှၤဒီးကဲမ့ၢ်တၢ်ကီတၢ်ခဲလီၤ. အဆၢဖိ 1 န့ၣ်န့ၣ် အဝဲန့ၣ်န့ၣ် ကစၢ်ယွၤ ပဘၣ်စံးထီၣ်ပတြၢၤလီၤ. အတၢ်ကူၣ်ထီၣ်ဖးလီၤ ဟ့ၣ်ပှၤတၢ်မၤနၢၤလီၤ. အိၣ်ဖးယံာ်တၢ်မ့ၢ်တၢ်တီလီၤ. အဆၢဖိ 15 န့ၣ် အဂ့ၢ်ဒ်အံၤ, နပာ်ဝ့ၢ်တဖျၢၣ်လၢတၢ်ပူၤ, ဝ့ၢ်အိၣ်ဒီးအခိၣ်ဒူ, တဝ့ၢ်လၢတၢ်လီၤပှီၢ် ပှၤတခီဘီမုၢ်ဖိအနုာ်လၢ တၢ်တမ့ၢ်လၢၤဘၣ်ဝ့ၢ်တဖျၢၣ်ဘၣ်. တၢ်တမၤထီၣ်က့ၤအီၤလီၤထူလီၤယိာ်ဘၣ်. အခီပညီန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်ဘၣ်တၢ်စိာ်မၢကၢကုၢ်အီၤလၢဘၤဘူလိၣ်ဒီး အခီပညီန့ၣ် ဝ့ၢ်ဆၢန့ၣ်န့ၣ် လီၤပှီၢ်ကွံာ်လီၤ. ဒီးအဆၢဖိ 3 န့ၣ် မၤသးဒ်န့ၣ်ဒီး ပှၤအစူၢ်တကလုာ်ကစံးထီၣ်ပတြၢၤနၤ, ပှၤတကလုာ်လၢအမ့ၢ်တၢ်ပျံၤအလီၢ်ဝ့ၢ်ဖိန့ၣ် ကပျံၤနၤလီၤ. ပှၤလၢအပျံၤနၤ, ပှၤလၢအလီၤပျံၤယဲစ့ၢ်မီၤန့ၣ်ဒီး အခီပညီကမ့ၢ်ပှၤလၢအစံးထီၣ်ပတြၢၤကစၢ်ယွၤလီၤ. အဂ့ၢ်ဒ်အံၤ, နမ့ၢ်တ့တအိၣ်တၢ်အိၣ်လၢပှၤဖှီၣ်ဖိယာ်အိၣ်, တအိၣ်တၢ်အိၣ်လၢပှၤဘၣ်နးဘၣ်ဖှီၣ်အဂီၢ်, လၢအဘၣ်တၢ်ကီအဖၢမုၢ်တၢ်အိၣ်, တဒၢလီၢ်လၢကလံၤမုၢ်, တၢ်ကဒုလၢတၢ်ကိၢ်အမဲာ်ညါ, လၢပှၤမၤပျံၤတၢ်ဖုးတၢ်အူသဖိ, မၤသးဒ်ကလံၤမုၢ်အတၢ်ဒုးအသိးအဖၢမုၢ်လီၤ. အခီပညီန့ၣ် ကစၢ်ယွၤန့ၣ်မၤစၢၤပှၤလၢအဂံၢ်စၢ်ဘါစၢ်, မုၣ်ကမဲဖိဃဲ, ပှၤဖှီၣ်ဖိယာ်ဖိ, ပှၤလၢအခီပညီန့ၣ် အဘၣ်ကိၢ်ဘၣ်ဂီၤကဲန့ၣ်န့ၣ် အဝဲမ့ၢ်တၢ်အိၣ်ဘှံးအလီၢ်လီၤ. တအိၣ်တၢ်အိၣ် အဝဲန့ၣ် အဆၢဖိ 5 န့ၣ်စံးဝဲဒၣ်, ဒ်တၢ်ကိၢ်လၢလီၢ်ဃ့အသိး ပှၤတခီဘီမုၢ်ဖိအသီၣ်န့ၣ် နကမၤစၢ်လီၤအီၤလီၤ. အခီပညီန့ၣ် ပှၤအၢပှၤသီလၢကမၤဟးဂီၤပှၤ, တၢ်ကိၢ်တၢ်လၢတၢ်အၢၣ်အကဒုအသိး, ပှၤမၤပျံၤတၢ်အတၢ်သးဝံၣ်န့ၣ် အိၣ်ဘှီၣ်ဝဲဒ်န့ၣ်အသိးလီၤ. ကစၢ်ယွၤကဟ့ၣ်ပှၤတၢ်မၤနၢၤ လၢပှၤလၢအမၤပျံၤတၢ်သ့ၣ်တဖၣ်န့ၣ် ကအိၣ်ဘှီၣ်ကလာ်ဝဲဒၣ်အံၤန့ၣ်လီၤ. အခီပညီခဲအံၤမုၢ်တဂီၤတဂီၤ ပမ့ၢ်ဂဲၤဆၢထၢၣ်ဒီးဆၢနၢ်ဟူ တၢ်လၢအလီၤပျံၤသ့ၣ်တဖၣ်န့ၣ် ဟါမၢ်ကွံာ်လံဧါ, ဟါမၢ်လံ. တၢ်တဆၢန့ၣ် ဟါမၢ်ဒ်ကွံာ်လံ, တၢ်တတီတလိၤန့ၣ်တအိၣ်ဘၣ်. ဘၣ်ဆၣ်က့အမ့ၢ်လၢအဂံၢ်စဲၤလီၤအသး ယံာ်အီၤလံအဃိသတးန့ၣ် ကဘၣ်ထုးထီၣ်အသးဒ်ဒီး အခီပညီန့ၣ် ကယံာ်ဝဲဒ်ဒီးကအိၣ်အီၤလီၤ. တနီၤနီၤဆၢန့ၣ် ကဟါမုၢ်ဟါမၢ်ကွံာ် တၢ်ဆါကဒီမၤကွံာ်ခဲလၢာ်ခဲဆ့, ဒီးပှၤလၢအမၤအၢမၤသီမၤကီမၤခဲပှၤဆၢန့ၣ် ကပူၤဖျဲး ကဘၣ်တၢ်မၤဟးကွံာ်အီၤခဲလၢာ်ခဲဆ့, အခီပညီန့ၣ် ပပၢၤထီၣ်တဂီၤတဂီၤ ပဆၢမုၢ်လၢ် ပဆၢဒိးန့ၢ် ပဒိးန့ၢ်ဘၣ်မၢ်, ပဒိးန့ၢ်ဘၣ်လၢတၢ်စူၢ်တၢ်နာ်အပူၤန့ၣ် ကစၢ်ယွၤမၤတၢ်လီၤ. အဃိသတးန့ၣ် ယွၤမံၤပတြၢၤပာ်ထီၣ်ထီ မၤနၢၤပူၤဖျဲးဝဲတၢ်ကီအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ် မ့ၢ်ဝဲဒၣ် ယွၤမံၤပတြၢၤပာ်ထီၣ်ထီ လုၢ်အီၣ်ကွၢ်ပှၤတထံၣ်ဃီ, ခီပညီကစၢ်ယွၤန့ၣ် ပဘၣ်စံးထီၣ်ပတြၢၤမၤလၤကပီၤအဂ့ၢ်ဒ်အံၤ, ကစၢ်ယွၤန့ၣ် လုၢ်အီၣ်လုၢ်အီပှၤကွၢ်ပှၤတထံၣ်ဃီလီၤ. အဃိသတးန့ၣ် မုၢ်မဆါတနံၤညါ ပှၤတဲပှၤလၢ နဃုသးအိၣ်ဧါ, ပတဲလၢပပှ့ၤဒံးဃာ်စရီ, တၢ်လၢပကလဲၤလၢဖၠါပူၤတၢ်ပူၤဒုဒီးတၢ်ဆူးတၢ်ဆါအိၣ်ဒီး ပတဲလီၤပသး မတၤကလဲၤလဲၣ်, ပှၤကလဲၤဒီးပှၤဘၣ်ယိၣ်ဝဲသးပှၢ်ယဲဒီး လဲၤဒီးပှၤဘၣ်ယိၣ်ဒီးပှၤသးစၢ်ယဲကလဲၤဒီး ဘၣ်ကွၢ်ထွဲဖိဒံဖိသၣ်လၢဟံၣ်ပူၤဃီ ပလံၤမုၣ်ဖိဒီးဖိဒိၣ်မုၣ်ယဲကလဲၤဒီး အဃိသတးန့ၣ်န့ၣ် ဘၣ်ဆၣ်ကစၢ်ယွၤန့ၣ် လုၢ်အီလုၢ်အီပှၤလီၤကွၢ်ပှၤလီၤ. ယအီၣ်တၢ်မံဝံၤ လၢစီၢ်နီၤခိၣ်ဒီးအါတက့ၢ်တဲ ယတဲလၢအီၤ တၢ်အီၣ်ဝဲယတလဲၤဒီး အခီပညီန့ၣ်န့ၣ် restaurant အတၢ်အီၣ်ဘၣ်, hotel အစၢ်န့ၣ် မလဲၤ, အခီပညီဖိဒိၣ်ယဲန့ၣ် ကတဲာ်ကတီၤန့ၢ်ပှၤတၢ်အီၣ်တၢ်အီအီၣ်ဘဲလီၤ. မ့ၢ်အဝါစၢ်ဖိန့ၣ် ခဲအံၤအီၣ်ဘဲလီၤ. ညၣ်အုၣ်ထံဖိမ့ၢ်နၢဘၣ်နၤတဘျီဃီဒီး နကအီၣ်ဘၣ်မ့ၤန့ၣ် နသူၣ်ခုသးခုလီၤ. အဃိသတးန့ၣ်န့ၣ်ဒီး ကစၢ်ယွၤန့ၣ် လုၢ်အီၣ်လုၢ်အီပှၤခုကယာ်ပှၤ ဟ့ၣ်ပှၤတၢ်ဂံၢ်တၢ်ဘါလီၤ. အဆၢဖိ 6 ပၢၢ်လၢ 8 န့ၣ်စံးဝဲဒၣ်, တၢ်သ့မုၢ်ဂီၢ်မုၢ်ယွၤကမၤတၢ်အီၣ်ဘီၣ်သိ, တၢ်အီလၢစပံးထံအိၣ်ဒီးအသံၣ်ဃါ အဃါလၢအပူၤ, တၢ်ဘီၣ်သိလၢအဝံၣ်, စပံးထံအိၣ်ဒီးအသံၣ်အဃါ လၢပူၤလၢအဆှံဝဲလၢပှၤကိးကလုာ်ဒဲးအဂီၢ် လၢကစၢၢ်အံၤအလိၤလီၤ. အဃိသတးန့ၣ် ပှၤလၢအသးတီဒီးကစၢ်ယွၤ ဒီးမုၢ်လၢ်တၢ်လၢကစၢ်ယွၤ ပှၤကလုာ်ဂၤသ့ၣ်တဖၣ်အဂီၢ်စ့ၢ်ကီးန့ၣ်ဒီး ကစၢ်ယွၤကတဲာ်ကတီၤတၢ်အီၣ်တၢ်အီလီၤ. ဒီးလၢကစၢၢ်အံၤကလိၤကမၤဟးဂီၤ တၢ်မၤဘၢမဲာ် တၢ်လၢအမၤဘၢတဂၤပမဲာ်အိၣ်လီၤ ပတထံၣ်တၢ် အခီပညီန့ၣ် ပှၤမၤဘၢပမဲာ်လၢတၢ်ကစီၣ်သ့ၣ်တဖၣ်, ပှၤမၤဘၢပမဲာ်လၢတၢ်ပျံၤတၢ်ဖုးသ့ၣ်တဖၣ် အဃိသတးန့ၣ် ပှၤမၤဘၢပမဲာ်, တၢ်မၤဘၢမဲာ်လၢအိၣ်လၢပှၤကလုာ်အဖီခိၣ်, ဒီးထးတဘ့ၣ်လၢအထါထးအသးလၢပှၤကလုာ်ဒဲးအဖီခိၣ်လီၤ. အဖီခိၣ်လီၤ. ဒီးတၢ်သံလီၤဘျၢလံ လီၤထူလီၤယိာ်လံ. အဃိသတးန့ၣ် ကစၢ်ယွၤကလုၢ်အီၣ်လုၢ်အီပှၤ, ဒီးတၢ်လၢအမၤဟးဂီၤပှၤသ့ၣ်တဖၣ်, တၢ်လၢအမၤလီၤသဘှံးပှၤ တၢ်သံသ့ၣ်တဖၣ်အံၤန့ၣ် ကဟးဂီၤကွံာ်ဝဲဒၣ်အံၤန့ၣ် အဝဲန့ၣ်န့ၣ် မ့ၢ်တၢ်မၤလိခံမံၤတမံၤအံၤန့ၣ်လီၤ. တၢ်မၤလိသၢမံၤတမံၤန့ၣ်န့ၣ် ယွၤမံၤပတြၢၤပာ်ထီၣ်ထီ, သးခုကွၢ်လၢ်အကျဲသီ, အခီပညီကစၢ်ယွၤအမံၤန့ၣ် ပဘၣ်ပာ်ထီၣ်ထီလီၤ. ယွၤမံၤပတြၢၤပာ်ထီၣ်ထီ, သးခုကွၢ်လၢ်အကျဲသီ, အဝဲအဆၢဖိ 9 ပလၢ 10 လီၤ. ကစၢ်ယွၤအိၣ်ဒီးအကျဲအသီ, အသီသ့ၣ်တဖၣ်လၢပဂီၢ်, အဘျုးအဖှိၣ်အသီအသီအိၣ်လၢပဂီၢ်ကိးဂီၤဒဲးလီၤ. နမၤတီနကလုၢ်လီၤ မုၢ်ဆ့ၣ်ဝါထီၣ် ပၢၢ်ထီၣ်ဒီးမုၢ်တနံၤန့ၣ် ယွၤတ့လီၤဝဲလီၤ. ပသူၣ်ခုသးခု သူၣ်ဖှံသးညီလၢအပူၤလီၤ. ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. ယအဲၣ်ပှၤလၢအအဲၣ်ယၤလီၤ. အဘျုးအဖှိၣ်အသီအသီအိၣ်လၢပဂီၢ်ကိးဂီၤဒဲးလီၤ. နမၤတီနကလုၢ်လီၤ. အဃိသတးန့ၣ်န့ၣ်ဒီး ယွၤအဘျုး ယွၤတၢ်ဆိၣ်ဂ့ၤဆိၣ်ဝါအသီအသီသ့ၣ်တဖၣ်အိၣ်ဝဲလၢပဂီၢ်အဃိ ပဘၣ်ကွၢ်လၢ် ပဘၣ်မုၢ်လၢ်တၢ်လၢကစၢ်ယွၤအံၤန့ၣ်လီၤ. ဒီးပှၤကစံးလၢမုၢ်တနံၤနကွၢ်ကွၢ် အဝဲဒၣ်အံၤမ့ၢ်ပကစၢ်လီၤ. ပကွၢ်လၢ်တ့ၢ်အကျဲ ဒီးကူၣ်က့ၤခီၣ်က့ၤပှၤလီၤ. အဝဲဒၣ်မ့ၢ်ပယွၤလီၤ. ပကွၢ်လၢ်တ့ၢ်အကျဲ ဒီးပကသူၣ်ဖှံသးညီ ဒီးပသူၣ်ခုသးခုလၢတၢ်အုၣ်က့ၤခီၣ်က့ၤအပူၤလီၤ. အဂ့ၢ်ဒ်အံၤ, ယွၤအစုကအိၣ်ဘှံးလၢကစၢၢ်အံၤအလိၤ, မိၤအးကဘၣ်တၢ်ယီၢ်တံၢ်အီၤလၢအလီၢ်ပူၤ, ဒ်လီၢ်ဒၣ်ဧိၤဘၣ်တၢ်ယီၢ်တံၢ်အီၤလၢတၢ်အ့ၣ်အပူၤအထံကျါအသိးန့ၣ်လီၤ. ဒီးကယူာ်ထီၣ်အစုလၢအကျါ, ဒ်ပှၤပိာ်ထံယူာ်ထီၣ်အစု ဒ်သိးအကပိာ်အထံအသိးန့ၣ်လီၤ. ဒီးတၢ်ကဆီၣ်လီၤဃာ်အတၢ်ထီၣ်ထီအိၣ်ဒီးအစုမၤတၢ်န့ၣ်လီၤ. ဒီးနဝ့ၢ်ခိၣ်ဒုအတိာ်ထီၣ်ထီအတိာ်တဖျၢၣ်န့ၣ် အဝဲဒၣ်ကရူၢ်လီၤကွံာ်ဒီးဆီၣ်လီၤဝဲ, မၤလီၤပှီၢ်လၢဟီၣ်ခိၣ်လိၤဒီး ခိၣ်လိၤ, မၤဒါလီၤလၢဟီၣ်ခိၣ်ကမူၣ်အကျါလီၤ. အဃိသတးန့ၣ်န့ၣ်ဒီး ကစၢ်ယွၤကမၤလီၤပှီၢ်ကွံာ်က့ၤမ့ၢ်တၢ်အၢတၢ်သီ ဒီးပကမုၢ်လၢ်ကစၢ်ယွၤ, ဒီးပကအိၣ်မူက့ၤလၢကစၢ်ယွၤအတၢ်ဘၣ်တ့ အတၢ်ဆိၣ်ဂ့ၤဆိၣ်ဝါအဘျုးအဖှိၣ်အသီအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤ လံာ်စီဆှံအံၤန့ၣ် သိၣ်လိပှၤတၢ်ဂ့ၢ်သၢမံၤ လၢပကစံးထီၣ်ပတြၢၤမၤလၤမၤကပီၤကစၢ်ယွၤ, ဒီးအဒုးမၤနၢၤပှၤအဃိ, အလုၢ်အီၣ်လုၢ်အီပှၤအဃိ, ဒီးကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါအသီသီသ့ၣ်တဖၣ်လၢပဂီၢ်အဃိလီၤ. အဃိသတးန့ၣ်ဒီး ပတအိၣ်မူလၢတၢ်အၢတၢ်သီတၢ်ခံးတၢ်နၤအကျါတဘိယူၢ်ဃီဘၣ်. အဂ့ၢ်ဒ်အံၤ, နတၢ်ကပီၤန့ၣ်အိၣ်ဒၣ်လၢပဂီၢ်ထီဘိတဘိယူၢ်ဃီလီၤ. လၢတၢ်အဃိကစၢ်ယွၤဧၢ, ပဃ့ဒီးသးညီလၢနၤလီၤ. နကဆိၣ်ဂ့ၤက့ၤပှၤကလုာ်ပှၤကညီ, ပှၤကလုာ်သုးမုၢ်သံၣ်ဘိခိၣ်နၢ်သ့ၣ်တဖၣ် ကအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ, ပှၤကလုာ်ပှၤကညီဘၣ်ဃ့ၢ်မှံဟးဖျိးသ့ၣ်တဖၣ် တမ့ၢ်ဟးမှံဘၣ်. ကစၢ်ယွၤကဆှၢတတီၤဘၣ်တတီၤဆူတၢ်မၤနၢၤဒီးတၢ်အုၣ်က့ၤခီၣ်က့ၤအလီၢ်, ဒီးကစၢ်ယွၤကွၢ်က့ၤပထံဖိကီၢ်ဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီသ့ၣ်တဖၣ် ကဒံကွံာ်ဒံဖျိး ကလီၤမုၢ်လီၤမၢ် ကစၢ်ယွၤကယီၢ်တံၢ်ကဆီၣ်တံၢ်အီၤဒ်တၢ်အ့ၣ်အကျါအသိး, ဒီးပှၤတီပှၤလိၤကမၤနၢၤက့ၤတၢ်လီၤထူလီၤယိာ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.